ဖုနတဲဒ်လဲၣ်, မ့ၢ်ဆိးက့န့ၣ် ယဖံမ့ၢ်တအိၣ်ဘူးနၤန့ၣ် နအိၣ်တမုာ်နုၤ. ဖံမ့ၢ်တအိၣ်ဘူးပှၤဆၢမ့ၢ် ပဆိးက့နါထီၣ်ဒီး, တထီၣ်ဒီးန့ၣ်, နါတက့ၤဒီးလီၢ်န့ၣ်နီၤ. ဆိးက့နါနာ်က့န့ၣ် နဖံမ့ၢ်အိၣ်လၢဂီၤထံးန့ၣ်, မ့ၢ်စံၣ်ဝဲဆီၣ်ဝဲဖီၣ်ဝဲ, ဟံးဃာ်ဝဲစုန့ၣ်, နသးက့ၤထီၣ်ခိၣ်ခံက့ၤဒီး, သးဂ့ၤထီၣ်ခိၣ်ခံက့ၤဒီး, သးဂ့ၤထီၣ်က့ၤဒီးမး ယဖံမ့ၢ်အိၣ်ဘူးလီၤနၤန့ၣ် မၤစးစီၤကစံးဒီးတခါက့ၤန့ၣ်, မၤစးစီၤကစံးဖးဒိၣ်တခါ. အန့ၣ်နဘၣ်အိၣ်ဒီးယံာ်ယံာ်အီၤ, ဘၣ်အိၣ်ဒီး, နမ့ၢ်တဘၣ်, နမ့ၢ်က့ၤဆိးဘၣ်တၢ်န့ၣ်ဒုး, အလီၤသးကညီၤ နသးကညီၤဝဲန့ၣ်, သးကညီၤ, သးကညီၤတုၤလၢအထုးအတဲာ်. မၤသ့မး, ဒီးပှၤညီဒုး ပှၤညီလၢ အအိၣ်က့ၤနၤ, အအိၣ်က့ၤနၤထီဘိနာ်က့န့ၣ်ဒုး, ထီဘိဂၤန့ၣ်န့ၣ်ဒုး မ့ၢ်ဒၣ်ဝဲနမါန့ၣ်လီၤမး. မ့ၢ်ဒၣ်ဝဲပဖိမါလီၤ. ဖိန့ၣ်, ဖိန့ၣ်ဒီး ကၠီစုဒုးပှၤဒ်ကွၢ်ပှၤကဲ, ကွၢ်လီၤပှၤတကထၢလံလီၤ. ဖိန့ၣ်ကၠီစုဒံးမး. ခံကထၢလံဘၣ်. မ့ၢ်မါခါဒုး, မ့ၢ်မါခါန့ၣ် ကွၢ်လီၤပှၤတုၤလီၤခံကထၢသၢကထၢ. တဲတခါန့ၣ်န့ၣ် လီၤဆိကမိၣ်မးဖု. လီၤဆိကမိၣ်ဆိကမး. ပှၤညီဒီမိၢ်ဝၤန့ၣ် ကဘၣ်အဲၣ်လီၤသးဂ့ၤလီၤနီၤ. ကဘၣ်အဲၣ်လီၤသးလီၤ. ပှၤဘၣ်နဖိန့ၣ် နအဲၣ်အီၤဂ့ၤနာ်က့ဆံးက့ၤန့ၣ်ဒုး. အဲၣ်အီၤဂ့ၤ ကွၢ်က့ၤ အံးက့ၤကွၢ်က့ၤ ကဟုကယာ်က့ၤအီၤ, မၤအံၣ်မၤဆံးအီၤ, တုၤလၢအထံၣ်ဘျီန့ၣ်, တုၤလၢအကွၢ်က့ၤဒီးပှၤဘျီန့ၣ်, တမၤအံၣ်မၤဆံးပှၤတအိၣ်လၢၤဘၣ်. ပှၤလီၤပှၤမၤအံၣ်မၤဆံးပှၤန့ၣ် ကမၤအံၣ်မၤဆံးပှၤလၢနဖံန့ၣ်, ကွၢ်က့ၤပှၤ အဖိန့ၣ် အဲၣ်ပှၤမ့ၢ်ဒုး တဒ်သိး, တဒ်သိးဘၣ်, တဒ်သိးမါဒၣ်ဝဲဘၣ်မး အမိၢ်ဒၣ်ဝဲဧါနီၤ. အမိၢ်ဘၣ်. မိၢ်ဒီးဂ့ၤကတၢၢ်လီၤနီၤ. အမိၢ်ဒီးဂ့ၤကတၢၢ်လီၤဖးန့ၣ်. အန့ၣ်နတဲတၢ်ခဲန့ၣ် ဆိလိာ်ပှၤလၢ နဒီမိၢ်ဝၤန့ၣ် ဘၣ်အဲၣ်လီၤနသးနီၤ. ဒီမိၢ်ဝၤန့ၣ် ကဘၣ်အဲၣ်လီၤသး, ကဘၣ်ကွၢ်လီၤသး, အံးက့ၤကွၢ်က့ၤလီၤသး. အဲၣ်လီၤသးဒီး ကၠူဃ့လီၤသး တထံဃီတထံဃီတဃူတဖိးဧါ. တၢ်ကီတၢ်ခဲဖးအိၣ်လီၤကီၢ်ဂၤလၢပျၢၤလၢကစၢၢ်လံ ပအဲၣ်လီၤပသးဝံၤ ပအဲၣ်လီၤပသး. တၢ်လဲၣ်, အဲၣ်လီၤလၢသးဝံၤ ဘၣ်ကအဲၣ်လီၤသးလီၤန့ၣ်. အဲၣ်လီၤသး, အဲၣ်လီၤသးဝံၤဒီး ဘၣ်အဲၣ်လီၤသး. ဘၣ်အဲၣ်လီၤသးကွ့ၢ်ကွ့ၢ်မးဖုန့ၣ်, အဲၣ်လီၤလၢသးတစိၢ်တလီၢ်ဘၣ်မး. တစိၢ်တလီၢ်ဘၣ်. အယံာ်ထူၣ်တနံၤ, ယံာ်ထူၣ်န့ၣ်တနံၤဘၣ်လံနီၤ. တနံၤ, မုၢ်တချုးဟါန့ၣ် ဘၣ်ပျၢ်လီၤတၢ်ကမၣ်. မုၢ်တချုးဟါဒီးန့ၣ် ဘၣ်ပျၢ်လီၤသးတၢ်ကမၣ်မး. မ့ၢ်ဟါဒီးတနၤမးန့ၣ်ဖု, မ့ၢ်ဟါလီၤဒီးတနၤမး. မ့ၢ်ဟါလီၤဒီးတနၤန့ၣ်, တၢ်ကီတၢ်ခဲ, တၢ်ကီတၢ်ခဲအိၣ်န့ၣ်, ယံာ်ကပၤလံမးန့ၣ်ခါန့ၣ်, တပ့ၤလၢၤဘၣ်မး. သးထီၣ်လီၤသးဒုးလီၤနုာ်မုာ်တဂ့ၤ, တချုးမုာ်လီၤနုာ်န့ၣ် ကဘၣ်ပျၢ်လီၤတၢ်ကမၣ်, ကဘၣ်အဲၣ်လီၤက့ၤသး, ဒ်လီၤလီၤလီၤ, ဒ်လီၤလီၤလီၤ, OK, ယကတိၢ်န့ၢ်နီၤလီၤနီၤ. အန့ၣ်ယဆိကမိၣ်ပှၤကညီလၢကွၢ်ဒီးနၤကန့ၣ်ဒုး, ကတိၢ်န့ၢ်ဝဲက့လီၤ, ကတိၢ်န့ၢ်ဝဲ, တိၢ်န့ၢ်ဝဲက့လီၤမးဖံ. အတဒ်သိးလီၤ, သးလၢပှၤ အံၤန့ၣ် စရၣ်ဖးဒိၣ်ဟဲစလိာ်ပှၤနီၤ, စရၣ်ဖးဒိၣ်ယဖုန့ၣ် နံၣ် 89 လံ ဟဲစလိာ်က့ၤပှၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤဖုအန့ၣ်ဒုး, ကမၤထွဲအီၤနီၤ, မၤထွဲအီၤ, စရူးကီးဆၣ်ဆၣ်န့ၣ်လီၤ, စရူးကီး, ညီညီန့ၣ်န့ၣ်ဒုး ဒီမိၢ်ဝၤန့ၣ် ဘၣ်အဲၣ်လီၤသးလီၤန့ၣ်, ဘၣ်အဲၣ်လီၤသးလီၤ. အ့ၣ်လိာ်သးန့ၣ်ဂ့ၤန့ၣ် အ့ၣ်လိာ်သး တစိၢ်တလီၢ် တစိၢ်တလီၢ် တစိၢ်တလီၢ်ဘၣ်နီၤ. ဒ်သိးပှၤအံၤ, စးထီၣ်လၢပထီၣ်ပှၢ်န့ၣ်, ပထီၣ်ပှၢ်န့ၣ် ပနံၣ် 15 နံၣ်, 20 လီၤ. ယၤန့ၣ် ယထီၣ်ပှၢ်န့ၣ် ယနံၣ် 20, နဖံန့ၣ် 15 နံၣ်, အန့ၣ်ထီၣ်ပှၢ်န့ၣ် တၢ်အ့ၣ်လိာ်န့ၣ်အိၣ်ထီဘိနာ်က့န့ၣ်, အ့ၣ်လိာ်တစိၢ်တဝံၤ, တစိၢ်တဝံၤလီၤ. မၤဒ်န့ၣ် တုၤလၢယီၤခဲကျါ, တုၤလၢယီၤခဲကျါမး သးပှၢ်တက့ၢ် အ့ၣ်လိာ်ဒ်သးတဘျီဘျီ, အ့ၣ်လိာ်ဒ်သးတဘျီတဘျီန့ၣ်, တစှၤလီၤစှၤလီၤ. မ့ၢ်ဒီး အ့ၣ်လိာ်လီၤတစိၤဒီးဟါမး, တစိၤလီၤ. မ့မ့ၢ်ယခဲဘျီန့ၣ် ဆ့အ့ၣ်လီၤ, ဆ့အ့ၣ်လီၤတစိၤလီၤ, တစိၤဖိလီၤ, တစိၤဖိလီၤဘံလီၤ, တစိၤဖိ, လါတကမၣ်, တထံၣ်ဃီလီၤ, နသးမုာ်တထံၣ်ဃီလီၤ, မ့ၢ်, လါနကတဲတၢ်ကလီၤအဲၣ်ဒ်ညါလဲၣ်, OK တၢ်ဘျုးလီၤန့ၣ် ယွၤဆိၣ်ဂ့ၤ, bye bye ဖု bye bye ဒီးတၢ်တထံၣ်လီၤ, bye bye, bye bye, bye bye.